နၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တနံၤညါတနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Daily News Online အတၢ်ကစီၣ်တခါ အဝဲကွဲးဝဲဘၣ်ဃးဒီးအမဲရကၤကီၢ်ခိၣ် Donald Trump လီၢ်ကီက့ၤဝဲဒၣ်အမဲရကၤ ပကတဲကလဲၣ်ဃီလဲၣ် အသုးတၢ်လီၢ်လၢအအိၣ်ဝဲဒၣ်လၢ Afghanistan အပူၤတတီၤန့ၣ်လီၤ. တၢ်တခါန့ၣ်ဒုး အဝဲအမဲရကၤကီၢ်ခိၣ် Donald Trump ကီၣ်ကးဝဲဒၣ်ထးခိၣ်ဘူ လၢဘၣ်သးန့ၢ်ကဒါက့ၤဝဲ တဲဝဲဒၣ်. ဘၣ်ဆၣ်သနာ်က့ဒီး ပှၤတၢ်အိၣ်လၢ Taliban အစုပူၤဒုး ယဆိကမိၣ်သး နကဘၣ်မၤဘၣ်ဃးဃ့ညါနၤ တၢ်ကစီၣ်တခါန့ၣ်ဒီး Daily News Online ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ Taliban ลั่น ไม่คืนฐานทัพบากรัม เตือนสหรัฐอย่ารุกรานอัฟกานิสถาน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်ကကအံၤလၢပှၤကညီကျိာ်န့ၣ် Taliban တဲဝဲဒၣ်လၢဒ်လဲၣ်ဂ့ၤဒ်လဲၣ်ဂ့ၤ သးတဟ့ၣ်က့ၤအမဲရကၤ လၢသုးတၢ်လီၢ်အမံၤလၢ Bagram တတီၤအံၤဘၣ်. နီၢ်ဒီးအဝဲဟ့ၣ်ပလီၢ်စ့ၢ်ကီးဝဲဒၣ်လၢအမဲရကၤ တဲဝဲဒၣ်နတလိၣ်ကူၣ်ထီၣ်လၢနကဟဲ အဝဲဆီၣ်ဘံၣ်ဆီၣ်ဘၢမၤနၢၤ Afghanistan တဂ့ၤအီၤ တဲဝဲဒၣ်ကကန့ၣ်. တၢ်ကစီၣ်ကွဲးလီၤဝဲဒၣ်ဖဲ 21 9 2025 ဖဲမုၢ်ဟါလီၤ 6 နၣ်ရံၣ် 54 ပနံး ဖဲအပူၤကွံာ်နီၢ်ကၠိလီၤ နီၢ်တကၠိဖိဒံးလီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢထံဂုၤကီၢ်ဂၤအတၢ်ကစီၣ် report ထီၣ်ဝဲဒၣ်လၢ Kabul Afghanistan အဝ့ၢ်ခိၣ် နီၢ်ပာ်ဖျါထီၣ်ဝဲဒၣ်တဲဝဲဒၣ်ကကအံၤ Taliban အပှၤဘၣ်မူဘၣ်ဒါပတီၢ်ထီတဂၤ အမံၤဝဲဒၣ်လၢ Qari Fasihuddin Fitrat နီၢ် အဝဲ ပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်ကကအံၤ တဲဝဲဒၣ်ဖဲအပူၤကွံာ်တယံာ်တမီၢ်ဖဲကိၢ်ကိၢ်လၢၤလၢၤအံၤန့ၣ် ပှၤအိၣ်တဒူၣ် နီၢ် အဝဲလိၣ်ဘၣ်ဝဲဒၣ် Bagram သုးကလၢၤအတၢ်လီၢ်တတီၤအံၤ, ဒီးအဝဲတဲဝဲဒၣ် တၢ်လီၢ်တတီၤအံၤန့ၣ် နီၢ် ပကမၤတၢ်အၢၣ်လီၤ အခီပညီန့ၣ် ပကတၢၣ်ပီၣ်သကိးလၢပဒိၣ်ဒီးပဒိၣ်အတၢ်ထံၣ်လိာ်သး, ဝံၤဘျီန့ၣ် တဲဝဲဒၣ်ပှၤတဒူၣ်န့ၣ် စံးဝဲဒၣ်လၢ တၢ်တၢၣ်ပီၣ်သကိးသ့ၣ်တဖၣ်န့ၣ် စးထီၣ်လံ, တဲဝဲဒၣ်ကကန့ၣ်, နီၢ် အဝဲန့ၣ်လၢ Afghanistan တကပၤတဲဝဲဒၣ်ကကန့ၣ်, ဘၣ်ဆၣ်သနာ်က့ နီၢ် Afghanistan အပှၤဘၣ်မူဘၣ်ဒါ Fitrat တဂၤအံၤန့ၣ်ဒီး အဝဲတဲဝဲဒၣ်လၢယိၤကျိာ်ကွဲးဝဲ ข้อตกลงใดก็ตามที่ระบุว่าต้องการแม้เพียง 1 ตารางนิ้วของแผ่นดินอัฟกานิสถาน เป็นเรื่องที่เป็นไปไม่ได้ และไม่มีการเจรจา အဝဲန့ၣ်ဒုးတဲဃာ်ဝဲဒၣ်အသံလီၤ. တဲဝဲဒၣ်တၢ်အၢၣ်လီၤကကဲထီၣ်သးကကလဲၣ်ဧါ တကဲထီၣ်သးဘၣ်ဒုးတဲတဘၣ်ဘၣ်, ထဲတယဲၢ် စုဘ့ၣ်အမဲခံတစဲးဖိလၢ Afghanistan အတၢ်လီၢ်ပူၤန့ၣ် နီၢ် တဲဝဲဒၣ်လၢပတဟ့ၣ်အီၤဘၣ်. အဃိသတးဒီးန့ၣ် တၢ်ကတိၤသ့ၣ်တဖၣ် လၢကတၢၣ်ပီၣ်လိာ်သး ကဲထီၣ်သးတသ့ဘၣ် တဲဝဲဒၣ် เป็นเรื่องที่เป็นไปไม่ได้ အလဲၤသးတသ့ဘၣ်န့ၣ်လီၤ. အဝဲန့ၣ်ဒုး လၢ Afghanistan တကပၤန့ၣ်ဒုး ပာ်ဖျါထီၣ်ဝဲဒၣ်ဒူစဲးဃဲးကလါက့လီၤ အလဲၤသးတသ့ဘၣ် တဲဝဲဒၣ်. หลังจากนั้นรัฐบาลตาลิบันออกแถลงการณ์ย้ำว่าอธิปไตยและบูรณภาพแห่งดินแดนของอัฟกานิสถานเป็นเรื่องสำคัญสูงสุด ဝံၤဘျီန့ၣ်ဒီး Afghanistan အပဒိၣ်ပာ်ဖျါထီၣ်ကျၢၤတံၢ်ကဒီးဝဲဒၣ်တပျၢ်ဒီး တဲဝဲဒၣ်ပတၢ်လီၢ်တၢ်ကျဲပဟီၣ်ကဝီၤကိးလဲၣ်မးဒဲးန့ၣ် ပပာ်လၢအမ့ၢ်တၢ်လၢအရ့ဒိၣ်ကတၢၢ်လၢပထံပကီၢ်အဂီၢ်န့ၣ်လီၤ. အဝဲန့ၣ်ပကတၢၢ်ဝဲဒၣ် ယကီၢ်ခိၣ် Donald Trump အတၢ်တိာ်ပာ်သ့ၣ်တဖၣ်ဒုး ဘၣ်ကကဲထီၣ်လၢၤဧါ မ့မ့ၢ်ကန့ၣ် ဝံၤဘျီန့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ်လၢ အဝဲ ဖဲအပူၤကွံာ် ဖဲအပူၤကွံာ်မဟါတနံၤန့ၣ်လီၤ. အမဲရကၤကီၢ်ခိၣ် Donald Trump post လီၤဝဲဒၣ်လၢ Truth Social အပူၤ အဝဲတဲဝဲဒၣ်ကကအံၤ လၢယိၤကျိာ်ကွဲးဝဲ หากอัฟกานิสถานไม่ยอมส่งมอบฐานทัพบากรัมกลับคืนให้แก่สหรัฐ ซึ่งเป็นผู้ที่สร้างฐานทัพแห่งนี้ ဝံၤဘျီန့ၣ်ဒီး สิ่งเลวร้ายจะเกิดขึ้น အဝဲန့ၣ်တဲဝဲဒၣ်ကကန့ၣ် တဲဝဲဒၣ်လၢအမဲရကၤကီၢ်ခိၣ် Donald Trump post လီၤဝဲဒၣ်လၢ Truth Social အပူၤဖဲမဟါတနံၤ တဲဝဲဒၣ် Afghanistan မ့ၢ်တဟ့ၣ်ကဒါက့ၤ ပသုးတၢ်လီၢ်လၢပတ့ထီၣ်အီၤလၢပစုတခါအံၤဘၣ်န့ၣ် တၢ်အၢတၢ်သီကဘၣ်ကဲထီၣ်ဒီး Afghanistan န့ၣ်လီၤ. ပှၤတဂၤဒူခံဂၤဒူဒီးနၤဧၢ တၢ်တခါအံၤန့ၣ်ဒုး နကွၢ်ဒီးမုာ်ဝဲအံၤ မ့ၢ်တၢ်ကမၤကဒီးသးကကလဲၣ်. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် Bagram သုးကလၢၤတတီၤအံၤန့ၣ် မ့ၢ်ဝဲဒၣ်ကလံၤ ခီပညီ ယိၤကိးဝဲဒၣ် ฐานทัพอากาศ နီၤ ဘၣ်ဃးဒီးကလံၤ သုးကလၢၤတၢ်လီၢ်ဖးဒိၣ်လၢကဘီယူၤယူၤထီၣ်ယူၤလီၤဝဲဒၣ် အလီၢ်တဲဝဲဒၣ်အဒိၣ်ကတၢၢ်လၢ Afghanistan အကီၢ်လီၤ. ဒီးတဲဝဲဒၣ်မ့ၢ်စ့ၢ်ကီးဝဲဒၣ် center တတီၤလၢအပူၤကွံာ် အမဲရကၤဒီးသိၣ်မှံၤသ့ၣ်တဖၣ်န့ၣ် သူဝဲဒၣ်တၢ်လီၢ်ဝဲအံၤ လၢဒုးဝဲဒၣ် Taliban တၢ်ဆၢကတီၢ်န့ၣ် ကဘၣ်ဝဲဒၣ်အနံၣ် 20 ဃၣ်ဃၣ်ညါ တဲဝဲဒၣ်လၢအမဲရကၤလဲၤဆီလီၤဝဲဒၣ်အသးဖဲန့ၣ် စးထီၣ်ဝဲဒၣ်လၢ 911 တၢ်ဂ့ၢ်ကဲထီၣ်ဝဲဒၣ်န့ၣ်ဒီး အမဲရကၤလဲၤဆီလီၤဝဲဒၣ်အသုးဖဲန့ၣ်ဝံၤဘျီန့ၣ်ဒီး ဒုးဝဲဒၣ် Taliban န့ၣ်လီၤ. အဝဲန့ၣ်ဒီးကွဲးဖျါထီၣ်ဝဲဒၣ်ကကန့ၣ် ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ထီဘိတဘိယူၢ်ဃီ အဝဲဒၣ်အမဲရကၤကီၢ်ခိၣ် Donald Trump န့ၣ် ပာ်ဖျါထီၣ်ဝဲဒၣ်လၢ အဝဲလီၤကီက့ၤဝဲဒၣ် ကဘီဒုးသုးအတၢ်လီၢ်တတီၤအံၤန့ၣ် ဒိၣ်မးန့ၣ်လီၤ. စးထီၣ်လၢအမဲရကၤအသုး ဒီးသိၣ်မှံၤအသုးလၢအမ့ၢ် NATO သ့ၣ်တဖၣ် ထုးထီၣ်ကွံာ်ဝဲဒၣ်အသုးကရီကဒး ဖဲအပူၤကွံာ် 4 နံၣ်အံၤဝံၤအလီၢ်ခံန့ၣ် အမဲရကၤကီၢ်ခိၣ်တဂၤအံၤန့ၣ် လီၤကီက့ၤဝဲဒၣ်ဒိၣ်မးလီၤ. အတၢ်လီၤကီဒိၣ်ဧါတဒိၣ်ဧါန့ၣ် ဖဲအဝဲလဲၤဟးဝဲဒၣ်လၢ UK အကီၢ် တိလိာ်သးဝဲဒၣ်ဒီး Sir Keir Starmer အဆၢကတီၢ်ခါသနာ်က့န့ၣ် ပှၤ အဝဲယၢၤထီၣ်ဝဲဒၣ်ထးခိၣ်ဘူကလၤလီၤ. တဲဝဲဒၣ်လၢ สหรัฐต้องการฐานทัพแห่งนี้กลับคืน တဲဝဲဒၣ်လၢအမဲရကၤကီၢ်လိၣ်ဘၣ်က့ၤ Bagram ကဘီယူၤဒုးသုးကလၢၤတတီၤအံၤန့ၣ်ဒိၣ်မး တဲဝဲဒၣ် เพราะตั้งอยู่ใกล้กับจีน และจีนเป็นประเทศที่มีอาวุธนิวเคลียร์ ပှၤထံၣ်န့ၣ် တဲဝဲဒၣ်ပလိၣ်ဘၣ်တၢ်တတီၤန့ၣ်မ့ၢ်တၢ်နီတမံၤဘၣ်. သုးကလၢၤတတီၤအံၤန့ၣ် အအိၣ်ဘူးလိာ်သးဒီးတရူးအကီၢ် အခီပညီန့ၣ် အဲၣ်ဒိးတဲဝဲဒၣ်လၢပမ့ၢ်ဘၣ်ဟူးဘၣ်ဂဲၤလၢသုးတကပၤန့ၣ်ဒီး အပိၢ်ဘၣ်မး အိၣ်ဘူးလၢတရူး ဘၣ်မနုၤအဃိသတးလဲၣ် တဲဝဲဒၣ်တၢ်လၢတရူးအကီၢ်န့ၣ် အိၣ်ဒီး nuclear တၢ်စုကဝဲၤလၢအအၢအသီသ့ၣ်တဖၣ် ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ် แต่ยังสงวนท่าที ว่าแล้วสหรัฐจะส่งทหารกลับไปยึดฐานทัพแห่งนี้หรือไม่ တဲဝဲဒၣ်လၢဘၣ်ဆၣ်သနာ်က့ အဝဲတပာ်ဖျါထီၣ်ဝဲဒၣ်ဒံးဘၣ် မ့ၢ်ကလဲၤဟံးကဒါက့ၤဝဲဒၣ် Bagram ကလံၤ ကဘီယူၤဒုးသုးအလီၢ်တတီၤအံၤန့ၣ် ကသူဝဲဒၣ်လၢအသုးဂံၢ်ဘါဧါန့ၣ် အမဲရကၤကီၢ်ခိၣ်တပာ်ဖျါထီၣ်ဝဲဒၣ်တၢ်လီၤတံၢ်နီတမံၤဒံးဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒုး တၢ်လၢအဝဲအမဲရကၤကီၢ်ခိၣ်အံၤဒၣ် စၤလံ အဝဲမ့ၢ်ဟူးထီၣ် တမံၤမံၤန့ၣ် အါတက့ၢ်လဲၤကဲတၢ်ကစီၣ်လီၤ. လၢအဝဲနုာ်လီၤကဲဝဲဒၣ်ကီၢ်ခိၣ်သီသီန့ၣ် လိၣ်ဘၣ်ဝဲဒၣ် Greenland တၢ်လီၢ်တက့ၢ်န့ၣ် တၢ်လီၢ်တက့ၢ်န့ၣ် တၢ်ပှၤတဂၤတၢ်အကဲ Denmark အတၢ် လိၣ်ဘၣ်ဝဲအထးခိၣ်ဘူတဲနၤ. အဃိသတးဒီးန့ၣ် ဖဲန့ၣ်န့ၣ် အတၢ်ကူၣ်ထီၣ်တမံၤ ယဆိကမိၣ်ဒၣ်ခီဖျိလၢအတၢ်အိၣ်တဘူးတယံၤဒီး Russia ဃီဧါ, မ့တမ့ၢ်ဘၣ်ဃီန့ၣ် အတၢ်ကူၣ်ထီၣ်တခါခါမး, အပှၤဖဲန့ၣ်ခါသနာ်က့ Greenland န့ၣ်ဒုး ပကတဲဒ်လဲၣ် အဝဲတအၢၣ်လီၤတူၢ်လိာ် တၢ်ထံၣ်တခါအံၤဘၣ်. အခီပညီန့ၣ် အဲၣ်ဒိးတဲဝဲဒၣ်လၢ Greenland အကီၢ်အံၤ မ့ၢ်တၢ်သဘျ့အလီၢ်လီၤ. နကပှ့ၤအီၤလၢကျိၣ်လၢစ့တန့ၢ်ဘၣ်. ဖဲန့ၣ်ခါန့ၣ် အကီၢ်ကးကပှ့ၤဝဲဒၣ်. အဃိသတးဒီး ဖဲန့ၣ်န့ၣ် တဘျီလံ. ဝံၤဘျီန့ၣ်ဒီး အတၢ်ဟူးတၢ်ဂဲၤန့ၣ်လၢအမံၤဒိၣ်ဒိၣ်န့ၣ် အိၣ်တဘျုးခါညါ ဒ်သိးဒီး မတၤဒုလီၤ အ Mexico, Mexico အပီၣ်လဲၣ်သနာ်က့ အဝဲ ဘၣ်လဲက့ၤဝဲဒၣ်အမံၤ လဲကဒါလၢအဝဲအမဲရကၤပီၣ်လဲၣ်. အတၢ်ဟူးတၢ်ဂဲၤန့ၣ် အကဲထီၣ်တၢ်ကစီၣ်တဘျုးဘျီညါ လၢအပူၤကွံာ်ဒီး Cuba ကွၢ် မ့ၢ်မတၤဒုလီၤ လၢအဝဲမၤဝဲဒၣ် ပကတဲဒ်လဲၣ် ကဘီစံၣ်ထီၣ်စံၣ်လီၤအလီၢ်တခါန့ၣ် တဲဝဲဒၣ်လၢအမဲရကၤ ခူၣ်ဝဲဒၣ်လီၤ. အမဲရကၤ ဘၣ်တူၢ်လၢာ်ဝဲဒၣ်သွံၣ်ထံသးသမူလၢခူၣ်ဝဲဒၣ်ထံဘီဖးဒိၣ်တဘိအံၤန့ၣ် လၢာ်ကျိၣ်လၢာ်စ့ဒီဒူၣ်ညါ အတၢ်ကဟံးက့ၤဝဲ တဲဝဲဒၣ်ကကန့ၣ်န့ၣ်. အဃိသတးဒီးတၢ်တဘျီန့ၣ် သနာ်က့ဖးန့ၢ်က့ၤလီၤ ပှၤထံကီၢ်ဖဲန့ၣ်န့ၣ်ဒုး ဂဲၤကလံၣ်ပၣ်ကဝ့ၤလဲၤလူၤ အဝဲအတၢ်ဟူးတၢ်ဂဲၤန့ၣ်အိၣ်ကကန့ၣ်မး တဝီညါအံၤ အဝဲလဲၤမၤကဒီးဝဲဒၣ်လၢ ကဘီဒုးသုးအလီၢ် Bagram တတီၤဒီး သးကမၤန့ၢ်က့ၤဝဲ တဲဝဲဒၣ်. ဒီးမၤတဘၣ်ဘၣ် ပှၤဖးအံၤ အမ့ၢ်ဟူးထီၣ်ဟူးထီၣ်န့ၣ် အတၢ်န့ၣ်လွဲတကထၢဒၣ်က့ၤ မ့မ့ၢ်လၢ Afghanistan ဒုး အဝဲန့ၣ်တၢ်တလီၤဆီဒီးတၢ်ဒ့တလီၤဆီဒီးဖျၢၣ်ယံဘၣ်. အဃိသတးဒီးန့ၣ်ဒုး ယဆိကမိၣ်သးဘၣ်ခိးကွၢ်ကွၢ်လီၤ မ့ၢ်ကကူၣ်တရံးဝဲဒၣ်အမျိုးသားလဲၣ် လၢ Afghanistan တဖၣ်ဒုး ပာ်ဖျါထီၣ်ဝဲဒၣ်ကျၢၤမုၢ်ဆူလံ ပတဟ့ၣ်နၤဘၣ် ကကန့ၣ်မး. ဒီးပှၤသ့ၣ်တဖၣ်န့ၣ်ဒုး ဆိကမိၣ်သးမ့ၢ်ဘၣ်ဒုးအမဲရကၤသနာ်က့ အတကၢၣ်ဘၣ် မၤကျီတၢ်သ့ ပှၤတဒူၣ်န့ၣ် တမံၤကတလါဂ့ၤလၢၤဘၣ်ခိးကွၢ် ဘၣ်တဘၣ်လၢမ့ၢ်အတၢ်န့ၣ် ကသီၣ်ထီၣ်သဲထီၣ်ဟူးဟူးဟးဟးဒ်သိးဒီး Greenland ဝံၤဘျီလၢခံန့ၣ် လီၤမၢ်ကွံာ် ကကန့ၣ်ဃီဒီး ပတဲတသ့က့ဘၣ်. ဘၣ်ဆၣ်နာ်က့ဒီး ကိးကးဝဲဒၣ်ကကန့ၣ်မးနီၤ. ပာ်ဖျါဂုာ်တမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.